အဆိကတၢၢ်န့ၣ် နၤလၢဂ့ၤကိးဂၤဒဲး, ဒီးလၢမုၢ်တနၤညါအံၤ ကတဲဂ့ၤသုလၢတၢ်တဲဖိတယုၢ်နီၤ. ဒီးတၢ်တဲဖိတယုၢ်န့ၣ် အခိၣ်တီန့ၣ်မ့ၢ်ဝဲဒၣ်ဒ်အံၤနီၤ, တဲဒၣ်နီၤ ဘၣ်မနုၤဃိလၢကၠီဝါဃးန့ၣ် တဲဒၣ်အဆူၣ်သူထီၣ်လဲၣ်နီၤ. အဃိန့ၣ် ပကလဲၤလၢတၢ်လၢပျၢၤလီၤနီၤ. တၢ်စံးဝဲတဘျီန့ၣ်နီၤ လၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် အအိၣ်ဝဲဒၣ်ဒီးဆၣ်ဖိကီၢ်ဖိကလုာ်ကလုာ်, ဒီးဆၣ်ဖိကီၢ်ဖိသ့ၣ်တဖၣ်လၢမ့ၢ်ဝဲဒၣ် ထိဒိဧါ, ထိတၤ, ကၠီဝါဃး, ဘျီဒုန့ၣ်န့ၣ် ထိပှၤဧါ, ဘျီဒုန့ၣ် ဒီဒူၣ်လီၤ. ထိအိၣ်ဘျီန့ၣ် တၤဟိတၤဃီၤ တြဲၤဘီၣ်သိၣ်တၤဒိၣ်သ့ၣ်မနုၤအိၣ်ဒီဒူၣ်လီၤ ပှၢ်တဘ့ၣ်န့ၣ်အပူၤန့ၣ်. ဒီးလၢကျါန့ၣ်နီၤ ထိဝဲဒၣ်တဘ့ၣ်အမံၤဝဲဒၣ်လၢကၠီဝါဃးနီၤ. ဒီးထိတဘ့ၣ်န့ၣ်န့ၣ် မံၤဝဲဒၣ်လၢကၠီဝါဃး, ဒီးထိဝဲန့ၣ်န့ၣ် အဝဲမ့ၢ်ပှၤလၢအဲၣ်ဝဲဒၣ်တၢ်ဃံတၢ်လၤဒိၣ်နီၢ်မးန့ၣ်လီၤနီၤ. ဒီးအခါဖဲန့ၣ်န့ၣ်နီၤ ကၠီဝါဃးန့ၣ် အဆူၣ်န့ၢ်ဝဲဒၣ်အဝါလီၤ. ဒီးအဝါဖျါလီၤအဲၣ်ဂ့ၤမးလီၤ. ဒီးဖဲန့ၣ်ဆၢကတီၢ်န့ၣ်န့ၣ်နီၤ တနံၤန့ၣ်န့ၣ် ကၠီဝါဃးဆိကမိၣ်ထီၣ်ဝဲဒၣ် ဟူဟူဟူ တဲဝဲဒၣ်, ယဆူၣ်တခါအံၤနီၤ မ့ၢ်အဝါထီဘိဘၣ်လဲၣ်နီၤ. ဒီးဖဲန့ၣ်ဆၢကတီၢ်ဒီး တဲဝဲဒၣ်, တၢ်အံၤဒုးနီၤ အတလီၤအဲၣ်ဘၣ်ယၤဘၣ်နီၤ ယဆူၣ်ဝါဒုး တဲဝဲဒၣ်, ယဆီတလဲယဆူၣ်အလွဲၢ်မ့ၢ်သ့ဒုး တဲဝဲဒၣ် ကဂ့ၤထီၣ်ထဲလဲၣ်နီၤ. ဒီးအဘျီဖဲန့ၣ်နီၤ တဘျီန့ၣ် အဝဲလဲၤဆူ ဒိကအိအိၣ်, ဒီးအခါဖဲန့ၣ်နီၤ ဒိကအိန့ၣ် မ့ၢ်ဒၣ်ပှၤလၢအကယၢကယဲတၢ်သ့လီၤ. ဒီးဖဲန့ၣ်ဆၢကတီၢ်န့ၣ်န့ၣ်နီၤ အဝဲလဲၤဝဲဒၣ်လၢဒိကအိအအိၣ်န့ၣ်န့ၣ်နီၤ, ဒီးဒ်သိးဒီးအဝဲကလဲၤကယၢကယဲထီၣ်သးလၢ ဒိကအိအိၣ်န့ၣ်လီၤ. ဒီးအဝဲလဲၤတုၤဝဲဒၣ်လၢဒိကအိအိၣ်ဘျီန့ၣ်နီၤ အဝဲတဲန့ၢ်ဝဲဒၣ်ဒိကအိန့ၣ် တဲဝဲဒ်အံၤ, ခွါဒိကအိဧၢ, တဲဝဲဒၣ်, သးနၢ်ဟူလၢနမ့ၢ်ပှၤတဂၤလၢ အမၤဃံမၤလၤတၢ်မံၤဟူသၣ်ဖျါလီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ အဝဲတဲန့ၢ်ဒၣ်ဒိကအိန့ၣ် တဲဝဲဒၣ်ဒ်အံၤ, တဲဝဲဒၣ်, ယဆူၣ်ခါဒုးအလွဲၢ်သူနၤ, အဃိယအဲၣ်ဒိးလၢအလွဲၢ်ဂီၤဘီၣ်ဧါ, ဝံသးစူၤနဖှူန့ၢ်ယၤဒ်နၤ, ကၠီဝါဃးန့ၣ် တဲဝဲန့ၢ်ဝဲဒၣ်ဒိကအိန့ၣ်, ဒီး ဒိကအိတဲန့ၢ်လီၤ တၢ်ဂ့ၢ်ကီအိၣ်ဘၣ် ဟဲလံသု, ခွါသးကယီၤကဖှူန့ၢ်နၤဒ်, နာ်က့ဒိကအိဒီးအဘူးအလဲနီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ဒိကအိဖှူန့ၢ်အီၤလၢအဆူၣ်န့ၣ်နီၤ, လၢအလွဲၢ်ဂီၤဘီၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢဒိကအိဖှူန့ၢ်အီၤဝံၤဘျီဒုး, အဝဲကွၢ်လီၤသးလၢမဲာ်ထံကျါပူၤနီၤ, ဒိကအိနဲၣ်ပျးပျးအီၤလၢမဲာ်ထံကျါပူၤ, ဘျီဒုး, အဝဲကွၢ်လီၤဝဲဒၣ်အ့နီၤ တဲဝဲဒၣ်ယဖျါဒိၣ်တၢ်ဂ့ၤဒၣ်လံနီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲဟ့ၣ်လီၤက့ၤဝဲဒၣ်ဒိကအိအဘူးအလဲဝံၤဘျီဒုး အဝဲက့ၤလီၤ. ဒီးအဝဲက့ၤအိၣ်လၢတၢ်လီၢ်တၢ်ကျဲယံာ်ထီၣ်ယံာ်ထီၣ်ဘျီဒုးဒီး, တၢ်စူၤခါခါစ့ၢ်ကီးဘၣ်လံ. ဒီးဖဲန့ၣ်ဆၢကတီၢ်န့ၣ်နီၤ တၢ်စူၤခါခါဘၣ်လံအဃိဒီး အသ့ၣ်ဝဲဘၣ်မံလၢ မူခိၣ်ကလံၤသီၣ်ဂီၤကျါလီၤနီၤ တၢ်လၢထိၣ်ဖိလံၣ်ဖိန့ၣ်. ဒီးဖဲန့ၣ်ဆၢကတီၢ်န့ၣ်န့ၣ်နီၤ မ့ၢ်လၢတၢ်စူၤခါယံာ်ထီၣ်ယံာ်ထီၣ်ဘျီဒုးန့ၣ်နီၤ တၢ်စူၤန့ၣ်ဘၣ်ဝဲဒၣ် ကၠီဝါဃး, ကၠီဝါဃးအဆူၣ်ဘျီဒုး, ယံာ်ထီၣ်ယံာ်ထီၣ်ဘျီဒုးနီၤ အဆူၣ်လၢအလွဲၢ်အဂီၤဘီၣ်ဂၤန့ၣ် ဟးဂီၤလၢကၠီ, ဘျီန့ၣ်က့ၤကဒါဒီးလွဲၢ်ဝါ ဒ်အလီၢ်လီၢ်အသိးဘျီဒုးနီၤ အဝဲကွၢ်လီၤကဒါဒီးအဆူၣ်ဒီးတဘၣ်သးဒီးဘၣ်နၤ. ဒီးဖဲန့ၣ်ဆၢကတီၢ်န့ၣ်နီၤ အဝဲဆိကမိၣ်ထီၣ်ဝဲဒၣ်, ပှၤတၢ်အံၤဒုး ယကဘၣ်လဲၤလၢယခွါဒိကအိအိၣ်ဒီးလီၤနီၤ. ဒီးအဝဲလဲၤကဒီးလၢဒိကအိအိၣ်တဘျီကဒီးနၤ, အဝဲလဲၤလၢဒိကအိအိၣ်ဘျီန့ၣ်နီၤ အဝဲတဲန့ၢ်ဝဲဒၣ်ဒိကအိန့ၣ်, တဲဝဲဒၣ်တဘျီဒုး တဲဝဲဒၣ်, ယလွဲၢ်, ယဆူၣ်အလွဲၢ်လၢဂီၤဘီၣ်ဂၤန့ၣ်ဒုး ဟးဂီၤလၢာ်လံ. အဃိန့ၣ် ယကဟဲတ့ၢ်ဃံတ့ၢ်လၤယသးကဒီးတဘျီကဒီးလီၤ. အဃိန့ၣ် ဖှူန့ၢ်ကဒါ, ဖှူန့ၢ်ကဒါက့ၤ ယဆူၣ်ဂၤယလွဲၢ်လၢအလါအံၤဒ်အံၤနၤ. ဒီးဖဲန့ၣ်ဆၢကတီၢ်နီၤ ဒ်ကၠီဝါဃးတဲအသိးန့ၣ် ဒိကအိဒီးဖှူစ့ၢ်ကီးလီၤ. ဒီးဒိကအိဖှူဖှူဖှူဝဲဒၣ် အလွဲၢ်လါအဲၣ်ဘျီန့ၣ်ဒီး ကၠီဝါဃးကွၢ်လီၤကဒီးသးလၢမဲာ်ထံကျါပူၤ ပှၢ်တဲဝဲဒၣ် ယဒိၣ်တၢ်ယဒိၣ်တၢ်ဝါနၤလံနီၤ. အဃိန့ၣ် ခွါဒိကအိလဲၤစးစးလဲၣ်. ဒီးဖဲန့ၣ်ဆၢကတီၢ်နီၤ အခွါဒိကအိန့ၣ် တဲန့ၢ်အီၤယလဲၤဒ်အံၤဒ်အံၤဘျီန့ၣ် အဝဲဟ့ၣ်လီၤဘျီဒီးအဝဲက့ၤထီၣ်နၤ. အဝဲက့ၤလီၤဒီးတၢ်စူၤခါဆၢကတီၢ်ဘၣ်ကဒီးလံနီၤ. တၢ်စူၤခါဆၢကတီၢ်ဘၣ်ကဒီးဒီး တၢ်စူၤခါယံာ်ထီၣ်ယံာ်ထီၣ်ဘျီဒီး အဆူၣ်ခါဒီး အလီၤက့ၤဝဲဒၣ်လၢ ဒီးက့ၤကဲထီၣ်ဝဲဒၣ်ဒီးလၢ အလွဲၢ်အဝါကဒီးန့ၣ်လီၤနီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ကၠီဝါဃးလဲၤကဒီးလၢဒိကအိအိၣ်တဘျီဒီးနၤ, လဲၤတဲန့ၢ်ဒိကအိဒ်အံၤ, တဲဝဲဒၣ်နီၤ, ခွါဒိကအိဧၢ, ပှၢ်နတၢ်အံၤ တၢ်လွဲၢ်ထံခါအံၤ ပှၢ်အလီၤကီးခါဒဲးနၤ, နာ်က့ဒုး ဖဲဖျီသီသီခါဒုး အလွဲၢ်ဒုးဖျါဂ့ၤလီၤအဲၣ်လီၤကွံယဲၢ်မုၢ်, သနာ်က့ယံာ်ထီၣ်ယံာ်ထီၣ်ဒၣ်အံၤ မ့ၢ်ဘၣ်လၢမူခိၣ်စူၤထံအါတန့ၢ်, ဘၣ်လၢမူခိၣ်စူၤထံယံာ်ယံာ် အလွဲၢ်လီၤလၢာ်ဒီး, အဃိန့ၣ် ခွါဒိကအိ ကလဲၤစးလဲၣ် ဖှူန့ၢ်ယၤတၢ်ယီၣ်လၢအလီၢ်, အယွဲၢ်, အယွဲၢ်တမ့ၢ်ဘၣ်နီၤ sorry, အလွဲၢ်, အလွဲၢ် တညီဘၣ်န့ၣ်နီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ပှၤခွါဒိကဝီၤညါက့ဒုး မၤတဘၣ်ယဲဘၣ်နီၤ ဆိကမိၣ်ပယါဘျါနီၤ, ဆိကမိၣ်ဆိကမိၣ်ဆိကမိၣ်အီၤ ခိၣ်နူာ်ပိာ်လံဒီးတဲလၢဝဲဒၣ် ကၠီၤဝါဃးဒ်အံၤ တဲဝဲဒၣ် ခွါကၠီၤဝါဃး တၢ်ယီၢ်အိၣ်တခါလၢအလီၤတန့ၢ်ဘၣ်န့ၣ်, ကၠီၤဝါဃးတဲတၢ်ယီၢ်မနုၤလဲၣ်, အယီၢ်သူ အယီၢ်သူ, ဘၣ်ပိၢ်လီၤတဲဝဲဒၣ်, ဖုန့ၢ်ယၤဒ်, တလီၤနီတဘျီဘၣ် မ့ၢ်တလီၤနီတဘျီဘၣ် ဒိကဝီၤတဲန့ၣ်, ဒီးဖဲန့ၣ်ဆၢကတီၢ်န့ၣ်ဒီး ဒိကဝီၤန့ၣ်ဖုန့ၢ်ဝဲဒၣ် ကၠီၤဝါဃးဒီတဘ့ၣ် လၢဃုလၢခိၣ် လၢဃုလၢနၢ် လၢဃုလၢခီၣ် လၢဃုလၢနီၢ်ခဲလၢာ်, တဘျီဒုဒီး ဖဲန့ၣ်ဆၢကတီၢ်န့ၣ်နီၤ ဒိကဝီၤဖုန့ၢ်အီၤဝံၤလီၤဒီး အဝဲဟ့ၣ်လီၤက့ၤဝဲဒၣ်ဒိကဝီၤအဘူးအလဲခဲလၢာ်ကၠီပျီဘျီဒီး အဝဲက့ၤလီၤ, ဒီးစးထီၣ်ဝဲဒၣ်ဖဲန့ၣ်န့ၣ်နီၤ ကၠီၤဝါဃးန့ၣ်နီၤ အဆူၣ်န့ၣ် အလွဲၢ်တလီၤနီတဘျီလၢၤဘၣ်, အိၣ်တ့ၢ်ထီၣ်ဃာ်ဝဲဒၣ် အလွဲၢ်သူ တုၤဒၣ်လၢ မုၢ်ဆါတနံၤညါလီၤနီၤ. အဃိဒီးခဲခဲန့ၣ် ပမၤကွၢ်က့ၤနီၤ တၢ်လၢကၠီၤဝါဃးန့ၣ်န့ၣ် အလွဲၢ် အဆူၣ်န့ၣ်နီၤ အလွဲၢ် အဝါတအိၣ်လၢၤဘၣ်နီၤ, အိၣ်ဒံးထဲအလွဲၢ်သူန့ၣ်လီၤနီၤ. တၢ်ဘျုးကိးဂၤဒဲးနီၤ, သုကနၣ်မ့ၢ်မ့ၢ်ဒီး ကိး like ကိး share ကိး like ကိး subscribe န့ၣ်တက့ၢ်နီၤ. တၢ်ဘျုးကိးဂၤဒဲး, နၤလၢဂ့ၤ.